ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤစိၤ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤလံထီၣ် 18 သီ, 2022, ဒီးပကမၤလိသကိး လံာ်လွံၢ်မိၤၡ့ အဆၢဒိၣ် 36 အဆၢဖိ 1 ပတုၤလၢ 13 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. လၢပှဲၤဒီးတၢ်စိတၢ်ကမီၤ ပၢ်သးဘိစီဆှံယွၤပကစၢ်ဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တနံၤဘၣ်တနံၤ တသီဘၣ်တသီ ပမၤလိကစၢ်ယွၤအကလုၢ်ကထါ ဒီးအခဲအံၤပတုၤလၢလံာ်လွံၢ်မိၤၡ့လၢခံကတၢၢ်တဆၢဒိၣ်, ဒီးပစံးဘျုးက့ၤနၤအသိးန့ၣ်ဒီး ပစံးဘျုးလိာ်သကိးပသးတဂၤဒီးတဂၤလၢပဝဲလၢအဲၣ်ကစၢ်ယွၤအကလုၢ်ကထါ ဒီးမၤလိသကိးတၢ်လီၤ. ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤခဲလၢာ်ခဲဆ့ ပကဒိၣ်ထီၣ်အါထီၣ် လၢတၢ်နုာ်ပၢၢ်နၢ်ဘှါကစၢ်ယွၤအကလုၢ်ကထါ ပကဘၣ်ဆိၣ်ဂ့ၤဆိၣ်ဝါ ဒီးပကကဲထီၣ်ပှၤလၢအုၣ်သးလၢပကစၢ်သးဘိယ့ၣ်ၡူးခရံာ်တၢ်မ့ၢ်တၢ်တီအဂီၢ်ကသ့န့ၣ် မၤစၢၤဒီးဆိၣ်ဂ့ၤက့ၤပှၤ, ဆိၣ်ဂ့ၤက့ၤပဝဲတဂၤဘၣ်တဂၤ, ဆိၣ်ဂ့ၤက့ၤပဒူပသဝီ ပတၢ်အိၣ်ဖှိၣ် ဟံၣ်ဖိဃီဖိဒူၣ်ထၢ ဒီးဆိၣ်ဂ့ၤက့ၤစ့ၢ်ကီးပှၤကလုာ်ပှၤကညီ ဒီးကလုာ်အဂုၤအဂၤသ့ၣ်တဖၣ် ပဝဲလၢအိၣ်လၢထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ်, ပကဆၢထၢၣ်ဂၢၢ်ကျၢၤလၢပကစၢ်အကလုၢ်ကထါတၢ်မ့ၢ်တၢ်တီပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. တနံၤညါအံၤ လါယူၤလံထီၣ် 18 သီန့ၣ်, အဝဲအံၤန့ၣ်န့ၣ် မ့ၢ်ဝဲဒၣ်ပမၤလိလံာ်လွံၢ်မိၤၡ့ လၢခံကတၢၢ်တဆၢဒိၣ်, ဒီးအခဲအံၤန့ၣ် ပမၤလိဝံၤဝဲဒၣ် လံာ် 24 ဘ့ၣ်န့ၣ်, လံာ် 24 ဘ့ၣ် ဒီးလံာ်စံးထီၣ်ပတြၢၤန့ၣ်န့ၣ် ပမၤလိဝံၤဒၣ် အခီပညီန့ၣ် 61 ယုၢ်ဒံးလီၤ. ဒီးအဆၢဒိၣ်လၢပမၤလိဝံၤခဲလၢာ်ခဲဆ့န့ၣ် ကအိၣ်ဝဲဒၣ် 574 ဆၢဒိၣ်အံၤန့ၣ်လီၤ. အဃိသတးဒီး ပစံးဘျုးစံးဖှိၣ်ဘၣ်က့ၤ ပှၤလၢအအဲၣ်ကစၢ်ယွၤအကလုၢ်ကထါ ဒီးမၤလိကစၢ်ယွၤအကလုၢ်ကထါ, ဒီးပကအါထီၣ် ဒီးပကွဲတံၤကွဲသကိး ဒီးပှၤတနီၤတဲယၤလၢ ပၢ်ဧၢ ယက share န့ၢ်နၤ, ဒီးစံးဘျုးစံးဖှိၣ်ဘၣ်ပှၤလၢအ share တၢ်သ့ၣ်တဖၣ်ခဲလၢာ်ခဲဆ့ လၢ ဒီးပှၤလၢအဒိကနၣ် ဒီးပှၤလၢ invite ယၤန့ၣ်ဒီး တနီၤဘျီကီးယအီၣ်လၢ ယတၢ်န့ၣ်တန့ၢ်, ဒီးယကဘၣ်တူၢ်လိာ်က့ၤပှၤမ့ၢ်တဘျီခီဒီး ပှၤတပာ်ဖျါလီၤအမဲာ်အနါဒီး ယတူၢ်လိာ်ခဲလၢာ်ခဲဆ့ဒီးတဘူၣ်အီၤဒီးအိၣ်အီၤလီၤ. လၢတၢ်န့ၣ်အဃိသတးဒီး ဝံသးစူၤယၤလီၤ. ယမ့ၢ်တတူၢ်လိာ်ဘၣ်သုအဃိမ့ၢ်ဂ့ၤ, ဒီးသုကွဲယၤ ဒီးယမ့ၢ်တထီၣ်ဘၣ်အဃိမ့ၢ်ဂ့ၤဘၣ်နီၤ. ခဲအံၤဒီးပကမၤသကိး ပကမၤလိသကိး ကစၢ်ယွၤအကလုၢ်ကထါ ဒိၣ်ထီၣ်အါထီၣ်, ဒီးအခဲအံၤန့ၣ်န့ၣ် လံာ် 1 မိၤၡ့, 2 မိၤၡ့, 3 မိၤၡ့, 4 မိၤၡ့န့ၣ်ဝံၤလီၤ. ဒီးလၢခံတနံၤဘၣ် ပကမၤက့ၤ 5 မိၤၡ့, ဒီးလံာ်ဝဲမ့ၢ်ဝံၤအီၤန့ၣ်အီၤန့ၣ်ဒီး လါကလၢာ်အဂီၢ်အိၣ်တ့ၢ် 13 သီ, ဒီးပကမၤလိလံာ်ဂ့ၤဘြံၤစ့ၢ်ကီးန့ၣ် အိၣ် 13 ဆၢဒိၣ်လီၤ. အဃိသတးခဲမုၢ်ဆ့ၣ်ဒ်ဒီး ပကစးထီၣ်လၢလံာ်ဂ့ၤဘြံၤလီၤ. အဃိသတးဒီးပကွဲမုာ်လိာ်သကိးပသးလီၤ. ဒီးပကမၤလိသကိးကစၢ်ယွၤအကလုၢ်ကထါဒ်ပမ့ၢ်ယွၤအဖိအလံၤ, ယပာ်ဖှိၣ်နကလုၢ်နကထါလၢယသးကံၢ်ပူၤ, ဒ်သိးဒီးယသုတမၤကမၣ်ဘၣ်နၤ, ဒီးဒ်သိးဒီးတၢ်ဆိၣ်ဂ့ၤဆိၣ်ဝါကအါထီၣ်, ဒီးဒ်သိးဒီး အခီပညီတၢ်န့ၢ်သါ လၢကစၢ်ယွၤပာ်လီၤန့ၢ်ပှၤကအါထီၣ်လၢပသိးပကျါ ပဒူၣ်ဖိထၢဖိအပူၤအံၤန့ၣ်လီၤ. မ့ၢ်တၢ်ကတိၤစံးဘျုးက့ၤလီၤ. ဒီးအဆၢဒိၣ် 36 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ် စံးဝဲဒၣ်လၢ ပိာ်မုၣ်လၢအဆီဟံၣ်ဆီဃီဝံၤတဖၣ်အတၢ်န့ၢ်သါ, အခီပညီန့ၣ် ပိာ်မုၣ်ဝဲန့ၣ် မ့ၢ်ဆီဟံၣ်ဆီဃီဒီးအဒူၣ်ဖိထၢဖိ, ဒီးအဝဲအံၤန့ၣ်န့ၣ် အပၢ်တၢ်န့ၢ်သါန့ၣ် ကအိၣ်လၢအသိးအကျါလီၤ. ဒီးပိာ်ခွါတအိၣ်ဘၣ်, ဒီးထဲပိာ်မုၣ်အဃိသတးဒီး အဝဲမ့ၢ်ဆီဟံၣ်ဆီဃီဒီး ဒူၣ်ထၢအဂုၤအဂၤန့ၣ်န့ၣ် အပၢ်အတၢ်န့ၢ်သါန့ၣ် ကတုၤဆူ အခီပညီန့ၣ် ပှၤဒူၣ်ပှၤထၢအဂုၤအဂၤ လၢပှၤအံၣ်စရ့လးဖိအကျါအံၤန့ၣ်လီၤ. အဝဲအံၤန့ၣ်န့ၣ် ပိာ်မုၣ်လၢအဆီဟံၣ်ဆီဃီဝံၤတဖၣ်အတၢ်န့ၢ်သါ, နမ့ၢ်ဆီဟံၣ်ဆီဃီဒီးနဒူၣ်ဖိထၢဖိအဃိသတးန့ၣ်ဒီး နပၢ်အတၢ်န့ၢ်သါန့ၣ်န့ၣ် ကအိၣ်ဒၣ်လၢနဒူၣ်ဖိထၢဖိအပူၤလီၤ. နမ့ၢ်ဆီဟံၣ်ဆီဃီဒီးပှၤအဂုၤအဂၤအဃိသတးန့ၣ်န့ၣ်ဒီး နပာ်အတၢ်န့ၢ်သါန့ၣ်န့ၣ် အဝဲကတုၤဃီၤဆူပှၤဂၤအစုပူၤန့ၣ်လီၤ. အဲကလံးကျိာ်န့ၣ်စံးဝဲဒၣ် regulations concerning inheritance, အခီပညီန့ၣ် တၢ်ဒိးန့ၢ်ဘၣ်တၢ်န့ၢ်သါ, အဝဲအံၤန့ၣ်န့ၣ် အတၢ်သိၣ်တၢ်သီသ့ၣ်တဖၣ်အံၤန့ၣ်လီၤ. Regulations အတၢ်သိၣ်တၢ်သီ အတၢ်မၤလိာ်တဖၣ်လၢဘၣ်ထွဲဒီးတၢ်န့ၢ်သါအံၤန့ၣ်လီၤ. ပဝဲပမၤလၢထါဒီးပစံးဒ်အံၤ, ပိာ်မုၣ်ထီၣ်ပှၢ်က့ၤဒူၣ်ကျါ ဒ်ကဟံးဃာ်ပၢ်န့ၢ်သါအံၤန့ၣ်လီၤ. အဝဲလံာ်စီဆှံတတီၤအံၤန့ၣ် တဲဘၣ်ပှၤလၢ ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ကထီၣ်ပှၢ်က့ၤဒီးအပၢ်အဒူၣ်ဖိထၢဖိန့ၣ်လီၤ. ဒ်သိးဒီးကဒိးန့ၢ်ဘၣ်က့ၤပၢ်အတၢ်န့ၢ်သါ, ဒီးခဲနမ့ၢ်လၢထီၣ်ပှၢ် နဒူၣ်ဖိထၢဖိန့ၣ် အခီပညီန့ၣ်န့ၣ် မ့ၢ်လၢ ပိာ်ခွါတအိၣ်အဃိသတးဒီး နမ့ၢ်ထဲပိာ်မုၣ်ဒီးတဒိးန့ၢ်ဘၣ်ပၢ်တၢ်န့ၢ်သါလီၤ. ဘၣ်ဆၣ်မ်န့ၣ်ဒီး နမ့ၢ်လဲၤထီၣ်ပှၢ်လၢဒူၣ်အဂၤန့ၣ်န့ၣ် နတၢ်န့ၢ်သါန့ၣ် ကကဲထီၣ်က့ၤ ဒူၣ်အဂၤအတၢ်န့ၢ်သါအံၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် အဝဲအံၤန့ၣ်ဘၣ်ဃးဒီးစီၤအလၤဖးၡးန့ၣ်လီၤ. စီၤအလၤဖးၡးအဖိမုၣ်တဖၣ်န့ၣ်န့ၣ် ဒ်သိးကသ့ဟံးဃာ်အပၢ်န့ၢ်သါအဂီၢ်န့ၣ် ကဘၣ်ထီၣ်ပှၢ်က့ၤဒီးအပှၤဒူၣ်ဖိဒၣ်ဝဲအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 9 လီၤ. ဒီးတၢ်န့ၢ်သါန့ၣ် တဘၣ်သုးအသးလၢတဒူၣ်ဘၣ်တဒူၣ်ဘၣ်. ကဲပှၤအံၣ်စရ့လးဖိဘၣ်စဲဘူးဒီးအတၢ်န့ၢ်သါဒၣ်ဝဲတဂၤလၢ်လၢ်လီၤ. အခီပညီန့ၣ်န့ၣ် ပၢ်တၢ်န့ၢ်သါလီၤစၢၤယဲန့ၣ် အဝဲကစဲဘူးလိာ်အသး, ဒီးအသုတလဲၤတုၤဆူဒူၣ်အဂုၤအဂၤတဂ့ၤအဂီၢ်အံၤန့ၣ် အဝဲအံၤန့ၣ်န့ၣ် တၢ်ကလုၢ်ထူဖဲအဆၢဖိ 9 န့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ဖိမုၣ်န့ၢ်သါပၢ်နာ်က့ ထီၣ်ပှၢ်ဒူၣ်ဂၤ လီၤမၢ်သ့အံၤန့ၣ်လီၤ. ဖိမုၣ်အံၤန့ၣ်န့ၣ် အပိာ်ခွါတအိၣ်ဘၣ်, မ့ၢ်ဒၣ်ထဲအဖိမုၣ်အဃိသတးဒီး အခီပညီ လၢအပူၤကွံာ်အဆၢဒိၣ်န့ၣ် စီၤလၤဖးဃးန့ၣ်လီၤ. အဖိမုၣ်ဆၢဒီးအဝဲန့ၣ် အဝဲသ့ၣ်အဖိမုၣ်ဆၢန့ၣ် လဲၤဆူစီၤမိၤၡ့အိၣ်ဒီးတဲဒၣ်လၢ အခီပညီန့ၣ် မ့ၢ်ပပၢ်အမံၤကလီၤမၢ်ဧါ, ပၢ်အမံၤတလီၤမၢ်ဘၣ်ဒီး စီၤမိၤၡ့သံကွၢ်ကစၢ်ယွၤဒီး အဝဲဖိမုၣ်ဆၢတဲဒၣ်န့ၣ်ဘၣ်လီၤ, နဘၣ်ဟ့ၣ်သါပၢ်အတၢ်န့ၢ်သါဆူဖိမုၣ်တဖၣ်အအိၣ်လီၤ. ဘၣ်ဆၣ်က့န့ၣ်ဒီး ဖိမုၣ်မုၣ်ကနီၤဝဲဆၢန့ၣ် ဖိမုၣ်န့ၢ်သါပၢ်နာ်က့ ထီၣ်ပှၢ်ဒူၣ်ဂၤ လီၤမၢ်သ့အံၤန့ၣ်လီၤ. အဝဲအံၤမ့ၢ်ဖဲအဆၢဖိ 1, ပတုၤလၢ 3 လီၤ. အဆၢဖိ 1 ပလၢ 3 န့ၣ်စံးဝဲဒၣ်, ဒီးလၢစီၤယိၤသးအဖိခွါ အဒူၣ်တဖၣ်အကျါ, စီၤမနၤၡ့အဖိခွါ, စီၤမၤကံၢ်အဖိခွါ, စီၤကံလယၣ်အဖိအဒူၣ်အပၢ်အခိၣ်တဖၣ်န့ၣ် ဟဲဘူး ဒီးကတိၤတၢ်ဒီးစီၤမိၤၡ့အမဲာ်ညါ, ဒီးလၢပှၤအံၣ်စရ့လးဖိအပၢ်အခိၣ်အပဒိၣ်တဖၣ်အမဲာ်ညါ, ဒီးစံးဝဲဒၣ်, ယွၤမၤလိာ်ပကစၢ်လၢအကဟ့ၣ်လီၤထံအကီၢ်လၢပှၤအံၣ်စရ့လးဖိအတၢ်န့ၢ်သါအဂီၢ် လၢဖးတၢ်, ဒီးယွၤမၤလိာ်ပကစၢ်လၢအကဟ့ၣ်လီၤပဒီပုၢ်ဝဲၢ် စီၤအလၤဖးၡး စီၤအလၤဖးဃးအတၢ်န့ၢ်သါလၢအဖိမုၣ်တဖၣ်န့ၣ်လီၤ. ဒီးမ့ၢ်န့ၢ်ဝၤလၢပှၤအံၣ်စရ့လးဖိအဒူၣ်အဂၤတဖၣ်အဖိန့ၣ်ဒီး အတၢ်န့ၢ်သါန့ၣ် ကဘၣ်တၢ်ဟံးန့ၢ်ကွံာ်အီၤ လၢအပၢ်တဖၣ်အတၢ်န့ၢ်သါအပူၤ, ဒီးကဘၣ်တၢ်ပာ်ဖှိၣ်အီၤဒီးပှၤတဒူၣ်အတၢ်န့ၢ်သါလၢအတူၢ်လိာ်အီၤလၢအပူၤလီၤ. ဒီးကဘၣ်တၢ်ဟ့ၣ်ထီၣ်ကွံာ်ဝဲလၢပတၢ်န့ၢ်သါတၢ်အဂီၢ်အပူၤလီၤ. အဃိသတးန့ၣ်န့ၣ်ဒီး ပှၤဒူၣ်ဖိထၢဖိန့ၣ်န့ၣ် ပှၤဒူၣ်ဖိထၢဖိန့ၣ်န့ၣ်ဒီး ကတိၤလိာ်သးတၢ် အဝဲန့ၣ်န့ၣ် စီၤလၤဖးဃးအဖိမုၣ်ဆၢန့ၣ်န့ၢ်သါတၢ် အဃိသတးန့ၣ်န့ၣ်ဒီး အဝဲသ့ၣ်မ့ၢ်လၢထီၣ်ပှၢ်ဒီးပှၤဂၤအဃိသတးန့ၣ်ဒီး ပှၤကဟ့ၣ်ထီၣ်ကွံာ် ပတၢ်န့ၢ်သါအံၤလၢပပူၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး အဝဲသ့ၣ်န့ၣ် အဖိမုၣ်ဆၢန့ၣ်ကဘၣ်ထီၣ်ပှၢ်ဒၣ်လၢ အပှၤဒူၣ်ဖိအကျါန့ၣ်လီၤ. ဒီးလၢလံာ်နီၣ်ရူၤသးအညါပူၤစ့ၢ်ကီးန့ၣ်န့ၣ် နီၢ်နၤအမံ အဝဲဒၣ်အဝၤသံ ဒီးအဝဲဒၣ်န့ၣ်န့ၣ် အခီပညီန့ၣ်န့ၣ် အဝၤသံအဃိသတးဒီး အဝၤတၢ်န့ၢ်သါန့ၣ်န့ၣ် အဝၤတၢ်န့ၢ်သါန့ၣ်န့ၣ် ပှၤလၢအတၢ်န့ၣ်န့ၣ် ကဘၣ်ပှ့ၤက့ၤဝဲလၢအဘူးအတံၢ်ကျါ, မ့ၢ်တပှ့ၤက့ၤလၢအဘူးအတံၢ်ကျါ ဒီးအခီပညီန့ၣ်န့ၣ် နီၢ်နၤအမံ အဒဲၣ်မုၣ်န့ၣ်လီၤ. အဝဲဒၣ်န့ၣ်န့ၣ် မ့ၢ်တထီၣ်ပှၢ် ဒီးအခီပညီန့ၣ်န့ၣ် စီၤ အလံၤမ့လ့းအဒူၣ်ဖိထၢဖိအကျါအဃိသတးန့ၣ်ဒီး အဝဲအတၢ်န့ၢ်သါယဲန့ၣ်န့ၣ် ကတုၤဝဲဒၣ်ဆူဒၣ်ပှၤကလုာ်ဂၤအစုပူၤလီၤ. အဃိသတးန့ၣ်န့ၣ်ဒီး အဃိသတးန့ၣ် အဝဲဒၣ်ဘၣ်ထီၣ်ပှၢ်က့ၤဒီး အခီပညီန့ၣ်န့ၣ် စီၤဘိအးန့ၣ် စီၤဘိအးလၢအမ့ၢ်ဝဲဒၣ်စီၤအဘံမ့လ့း စီၤအလံၤမ့လ့း အဒူၣ်ဖိထၢဖိအကျါ ဒ်သိးအတၢ်န့ၢ်သါအံၤန့ၣ်န့ၣ် ကအိၣ်ဝဲဒၣ်လၢ စီၤအလံၤမ့လ့း အတၢ်န့ၢ်သါအပူၤန့ၣ်လီၤ. ဒူၣ်ဖိထၢဖိအတၢ်န့ၢ်သါအပူၤဒီး အဝဲန့ၣ်န့ၣ်မ့ၢ်လံာ် ဒီးရူးသးအညါပူၤန့ၣ် ပာ်ဖျါထီၣ်ဝဲဒ်န့ၣ်အံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် တၢ်မၤလိတၢတမံၤလီၤ. အဝဲပဖးဝံၤန့ၣ် တၢ်မၤလိခံမံၤတမံၤန့ၣ်န့ၣ် နံၣ်သးခု ဒီးတၢ်ထီၣ်ပှၢ် ပာ်တၢ်န့ၢ်သါတလီၤမၢ်, အခီပညီန့ၣ်န့ၣ် အနံၣ် 50 မံပှဲၤထီၣ် အဃိသတးန့ၣ်န့ၣ် ဒ် 3 မိၤၡ့အဆၢဒိၣ် 25 အနံၣ် 50 မံပှဲၤထီၣ်န့ၣ်ဒီး အခီပညီ တၢ်န့ၢ်သါအံၤန့ၣ် ကဘၣ်က့ၤဆူ အတၢ်န့ၢ်သါအဂံၢ်ထံးဒၣ်ဝဲ အခီပညီ ပှၤမံဆါဘၣ်အီၤ ဒီးပှၤမံပှ့ၤဘၣ်အီၤမ့ၢ် ကဘၣ်က့ၤဒၣ်ဆူဒၣ် တၢ်န့ၢ်သါအဂံၢ်ထံး အဝဲန့ၣ်ကိးဒၣ်လၢနံၣ်သးခု Jubilee အနံၣ်န့ၣ်လီၤ. မ့တမ့ၢ်အဃိသတးန့ၣ်ဒီး မံထီၣ်ပှၢ်တၢ်ဒီးဒၣ်အဒူၣ်ဖိထၢဖိအဃိသတးန့ၣ်ဒီး အခီပညီန့ၣ်န့ၣ် အဝဲအတၢ်န့ၢ်သါန့ၣ်န့ၣ် အပာ်တၢ်န့ၢ်သါန့ၣ် ကအိၣ်ဒၣ်လၢအဒူၣ်ဖိထၢဖိအပူၤအံၤန့ၣ်လီၤ. အဆၢဖိ 4 ပတုၤလၢ 9 န့ၣ်လီၤ. အဆၢဖိ 4 ပတုၤလၢ 9 န့ၣ် စံးဝဲဒၣ်, ဒီးတုၤပှၤအံၣ်စရ့လးဖိအတၢ်သးခုအကတီၢ်ဘၣ်ဒီး အတၢ်န့ၢ်သါကဘၣ်တၢ်ပာ်ဖှိၣ်ဒီး ပှၤအဒူၣ်အတၢ်န့ၢ်သါလၢအတူၢ်လိာ်အီၤ လၢအပူၤလီၤ. ဒီးအတၢ်န့ၢ်သါန့ၣ် ကဘၣ်တၢ်ဟံးထီၣ်ကွံာ်လၢပပၢ် တဒူၣ်အတၢ်န့ၢ်သါအပူၤလီၤ. အဃိသတးန့ၣ် နမ့ၢ်လဲၤထီၣ်ပှၢ်ဒီးပှၤဂုၤပှၤဂၤအဃိသတး နံၣ်သးခုမ့ၢ်တုၤအီၤန့ၣ်န့ၣ် နတၢ်န့ၢ်သါန့ၣ် တဟဲက့ၤဆူနအိၣ်လီၤ. နမ့ၢ်လဲၤထီၣ်ပှၢ်ကွၢ် ကလဲၤတုၤဆူပှၤဂၤအအိၣ်လီၤ. ဒီးနမ့ၢ်ဆါဘၣ်လဲဘၣ်အဃိသတးန့ၣ် ဒ်သိးအခီပညီန့ၣ် နဘၣ်ပှ့ၤက့ၤမ့ၢ်ဂ့ၤ နတၢ်န့ၢ်သါန့ၣ်န့ၣ် ကဟဲက့ၤဆူနပၢ်အဒူၣ်ဖိထၢဖိအပူၤလီၤ. ဒီးစီၤမိၤၡ့မၤလိာ်ပှၤအံၣ်စရ့လးဖိဖဲယွၤအထးခိၣ်စံးဝဲဒၣ်, စီၤယိၤသးအဖိခွါတဖၣ် တဒူၣ်န့ၣ်ကတိၤတၢ်ဘၣ်လံ. အအံၤမ့ၢ်တၢ်လၢယွၤမၤလိာ်စီၤလဖဃးအဖိမုၣ်တဖၣ်အဂ့ၢ်အကျိၤဒီးစံးဝဲဒၣ်, ကန့ၢ်ဒၣ်ဝဲအဝၤ ဖဲအဘၣ်မဲာ်တက့ၢ်. ဘၣ်ဆၣ်ဒီးကန့ၢ်ဘၣ်အဝၤ ထဲလၢအပၢ်အဒူၣ်ကျါန့ၣ်ဧိၤလီၤ. အခီပညီန့ၣ် ဖိမုၣ်စ့ၢ်ဟ့ၣ်တၢ်ခွဲးတၢ်ယာ် လၢကဘၣ်န့ၢ်သါ ဖဲအဘၣ်အမဲာ်လီၤ. ဘၣ်ဆၣ်မ်န့ၣ်ဒီး ကဘၣ်မ့ၢ်ဒၣ်လၢဒၣ် အပၢ်အဒူၣ်ဖိထၢဖိအကျါလီၤ. ယသ့ၣ်နီၣ်ထီၣ်ယပၢ် အဝဲတဲဝဲဒၣ် ယဖိမုၣ် မ့ၢ်ဘၣ်အသးအဃိသတးန့ၣ် အဝဲန့ၣ်မ့ၢ်ယမါလီၤ. ယပၢ်တဲဒ်န့ၣ် အဃိသတးန့ၣ်ဒီး အဖိမုၣ်ဟဲကိးအီၤ တထံၣ်ဘူးဝဲနီတဘျီ အဖိမုၣ်တဲလၢအဝဲ မ့ၢ်ဒၣ်ယတၢ်အဲၣ်တီလီၤ ကဖျီပသးလီၤ. ဒီးအဖိမုၣ်ဟဲဒီး ပၢ်န့ၣ် ဒိးသံလီၤထီဒီးဖျီအဖိမုၣ်လီၤ. ဒ်န့ၣ်အသိးလီၤ. အဖိခွါမ့ၢ်ကိးဒီး အဝဲပၢ်တဲတၢ်လၢယဖိခွါ မ့ၢ်ကိးတခိန့ၣ်ဒီး အဝဲဒ်ဒီးမ့ၢ်ဒၣ်ယဒဲးလီၤ. တထံၣ်ဘူးဝဲ ဘၣ်ဆၣ်မ်န့ၣ်ဒီး အဖိခွါမ့ၢ်က့ၤကိးန့ၣ် အဒဲးလီၤ အဝဲတူၢ်လိာ်ဝဲ. အဃိသတးန့ၣ်ဒီး ဖဲနဘၣ်နသးန့ၣ် အခီပညီနဆံနံၣ်န့ၣ် ဘၣ်ဆၣ်မ်န့ၣ်န့ၣ်ဒီး ကဘၣ်မ့ၢ်ဝဲဒၣ် အခီပညီနပှၤကလုာ်ဒၣ်နဲ အဝဲပာ်ယၤတၢ်သိၣ်တၢ်သီဝဲဒ်န့ၣ် စးဝဲန့ၣ်လီၤ. အဃိသတးန့ၣ် အဖိခွါက့ၤကိး အဖိသဒါက့ၤကိးန့ၣ် အဝဲ ယသရၣ်မုၣ်န့ၣ် မၤသးဘီၣ်တစဲးတဲ တၢ်ဝဲဒ်ယကဘၣ်မၤတဂၤ ယဃီကျၢၤကျၢၤလီၤ. အဝဲတဲနံၤဒၣ်န့ၣ် ယကဘၣ်မၤယဃီကျၢၤကျၢၤလီၤ. မ့တမ့ၢ်န့ၣ် ယဖိမုၣ်ကထီၣ်လီၤလၢဃီလိၤန့ၣ် ဃီမ့ၢ်တကျၢၤဃီကၢ်သးန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ပတဲနံၤတဲအ့က့ၤ ပမိၢ်ပပၢ်ယဲ တၢ်ဘၣ်သူၣ်ဘၣ်သးဘၣ်နီၤ. ခီပညီန့ၣ်န့ၣ် တဲဒီးမၤသူၣ်အုးသးအုး အဖိသ့ၣ်တဖၣ်ဘၣ်, ဘၣ်ဆၣ်က့ဟ့ၣ်ဂၤတၢ်သိၣ်တၢ်သီလၢကဘၣ်မ့ၢ်ဒၣ် လၢအခီပညီန့ၣ် ပှၤကလုာ်ဒီးဒူၣ်ဖိထၢဖိအကျါလီၤ. အဃိသတး ဖဲနဘၣ်နသးန့ၣ် နဆံနံၣ်သ့ဒီး ဘၣ်ဆၣ်မ်န့ၣ် ကဘၣ်မ့ၢ်ဒၣ်လၢဒၣ် ပၢ်ဒူၣ်ဖိထၢဖိအကျါ ဒ်သိးဒီးတၢ်န့ၢ်သါအံၤန့ၣ် တတုၤဆူဒူၣ်ထၢအဂုၤအဂၤအပူၤတဂ့ၤလီၤ. အဆၢဖိ 7 န့ၣ်စံး ဒီးပှၤအံၣ်စရ့လးဖိအတၢ်န့ၢ်သါန့ၣ် တဘၣ်သုးအသးလၢတဒူၣ်ဘၣ်တဒူၣ် တဒူၣ်ဘၣ်တဒူၣ်ဘၣ်. အဂ့ၢ်ဒ်အံၤ, ပှၤအံၣ်စရ့လးဖိတဂၤလၢ်န့ၣ် စဲဘူးလိာ်သးဒီးအပၢ်တဖၣ်အဒူၣ်တၢ်န့ၢ်သါလီၤ. အဃိသတး နမ့ၢ်ပှၤတဂၤတဂၤဘၣ်ဆၣ် နစဲဘူးဒီးနပၢ်အတၢ်န့ၢ်သါ, ဒီးပာ်တၢ်န့ၢ်သါန့ၣ် စဲဘူးဒီးပှၤအံၣ်စရ့လးဖိဒီတကလုာ်, အဃိသတးန့ၣ် လၢအခီၣ်ထံးဒ်န့ၣ် ပှၤတဂၤတဂၤတဒူၣ်တဒူၣ် ဘၣ်စဲဘူးတံၢ်ဃာ်အသးဒ်သိးဒီးပှၤဒီတကလုာ်ညါ ကမ့ၢ်ပှၤတဖုလၢအဂၢၢ်ဝဲကျၢၤဝဲ ဒီးအဃုဝဲဖိးဝဲအဂီၢ်အံၤန့ၣ်လီၤ. အဆၢဖိ 9 န့ၣ်စံး ဒီးတၢ်န့ၢ်သါတဘၣ်သုအသးလၢတဒူၣ်ဘၣ်တဒူၣ်ဘၣ်, ကဲပှၤအံၣ်စရ့လးဖိ ဘၣ်စဲဘူးဒီးအတၢ်န့ၢ်သါဒၣ်ဝဲတဂၤလၢ်လၢ်လီၤ. ခီဖျိထံကီၢ်န့ၣ်န့ၣ် အခီပညီ ပှၤတဂၤဘၣ်တဂၤကဘၣ်အိၣ်ဒီးသူၣ်တဖျၢၣ်ဃီသးတဖျၢၣ်ဃီ, အကူၣ်သကိးဖးသကိး သးတဘၣ် အခီပညီ သးတဘၣ်လီၤဖးလိာ်သး, မိၢ်ပၢ်ဖံဖုယဲန့ၣ် စံးဝဲဒၣ်လၢ လံာ်လုၢ်ကိၢ်ဒီးလံာ်လုၢ်နီၢ် လံာ်လုၢ်ပသးတဖျၢၣ်ဃီအံၤန့ၣ်လီၤ. ပမ့ၢ်မၤကိၢ်နီၢ်န့ၣ်န့ၣ် ကိၢ်နီၢ်န့ၣ် လံာ်လုၢ်ကိၢ်ဒီးလံာ်လုၢ်နီၢ်, လံာ်လုၢ်နီၢ်ခါန့ၣ် လၢညါပတနၢ်ပၢၢ်, ဘၣ်ဆၣ်ကီန့ၣ်န့ၣ် မိၢ်ပၢ်တဲဒၣ် မၤကိၢ်မၤနီၢ်န့ၣ်နီၤ, အီၣ်ကိၢ်အီၣ်နီၢ်ဒ်န့ၣ်စ့ၢ်, လံာ်လုၢ်ကိၢ်ဒီးလံာ်လုၢ်နီၢ် အခီပညီ နမ့ၢ်မၤကိၢ် မၤအီၣ်မၤအီအဃိသတး နဘၣ်လ့ၣ်လုၢ်အီၤ, တဘျီဃီဒီး တၢ်အစဲဘူးလိာ်အသးအသိးန့ၣ် ပှၤတဂၤဒီးတဂၤအသးစ့ၢ်ကီးန့ၣ်န့ၣ် ကဘၣ်လ့ၣ်လုၢ်လိာ်အသး ကဘၣ်စဲဘူးလိာ်အသး, ကဘၣ် အခီပညီန့ၣ် ကဘၣ်ထီၣ်ဘူးလိာ်အသးဒ်န့ၣ်စ့ၢ်နီၤ. အဃိသတးန့ၣ် သူၣ်တဖျၢၣ်ဃီသးတဖျၢၣ်ဃီအပူၤန့ၣ် ထဲန့ၣ်မးဒီးနထံနကီၢ်န့ၣ် ကဂၢၢ်ဝဲကျၢၤဝဲ ပှၤသးစၢ်သ့ၣ်တဖၣ် ပှၤကညီတၢ်သးဝံၣ်န့ၣ် နီၢ်တယၢ်တအိၣ်ခံဘ့ၣ်ဘၣ်. ဘၣ်ဆၣ်မ်န့ၣ် ပအဲၣ်ဒိးလီၤမုၢ်လီၤဖးလိာ်သး ပှၤအဖုဆံကယၤစ့ၢ်န့ၣ်မ့ၢ်နီၤ, ပှၤအဖုဆံဆံ ပှၤအဖုဆံကယၤ အဝဲတမ့ၢ်ဘၣ်. နီၢ်တယၢ်တအိၣ်ခံဘ့ၣ်ဘၣ်. နီၢ်တယၢ်န့ၣ်အိၣ်ဒၣ်တဘ့ၣ်လီၤ. အဃိသတးန့ၣ် ပကဘၣ်အိၣ်သကိးဒၣ်လၢဒၣ် တၢ်ဃူတၢ်ဖိးတၢ်အဲၣ်တၢ်ကွံအပူၤန့ၣ်လီၤ. ထဲန့ၣ်မးဒီး ပပှၤကလုာ် အခီပညီန့ၣ် ကဂၢၢ်ဝဲကျၢၤဝဲ နဘီနမုၢ်န့ၣ် ကဂၢၢ်ဝဲကျၢၤဝဲဒၣ်အံၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ် စံးဝဲဒၣ် ပာ်တၢ်န့ၢ်သါ အိၣ်ဒုၣ်ကျါ ဖဲဒိကနၣ်ယွၤလုၢ်ထါ, အခီပညီန့ၣ် နမ့ၢ်ဒိကနၣ်ကစၢ်ယွၤအတၢ်မၤလိာ် နကထီၣ်ဖိန့ၢ်မါဒီးဒၣ် နပၢ်အပှၤဟံၣ်ဖိလီၤန့ၣ်န့ၣ် အဝဲ နတၢ်န့ၢ်သါယဲန့ၣ်န့ၣ် အဝဲတလီၤမၢ်နီတဘျီဘၣ်. ပာ်တၢ်န့ၢ်သါန့ၣ် ကအိၣ်ဒၣ်လၢဒူၣ်ဖိထၢဖိအကျါလီၤ. နထံနကီၢ် နဘီနမုၢ်န့ၣ် ကအိၣ်ဃူအိၣ်ဖိး ဖဲနအိၣ်ဃူအိၣ်ဖိးလိာ်သကိးနသးအံၤန့ၣ်လီၤ. အဝဲန့ၣ် ပမၤထါဒီးပစံးဝဲဒၣ်လၢ ပာ်တၢ်န့ၢ်သါအိၣ်ဒုၣ်ကျါ ဖဲဒိကနၣ်ယွၤလုၢ်ထါအံၤန့ၣ်လီၤ. အဝဲအဆၢဖိ 10 ပလၢ 13 လီၤ. ဒ်ယွၤမၤလိာ်စီၤမိၤၡ့အသိးန့ၣ် စီၤလဖဃၣ်အဖိမုၣ်တဖၣ်မၤဝဲဒ်န့ၣ်အသိးလီၤ. အခီပညီန့ၣ်န့ၣ် ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ ဒူၣ်ဖိထၢဖိ ဟံၣ်ဖိဃီဖိ ကဘၣ်ဒိကနၣ်ကစၢ်ယွၤအကလုၢ်ကထါလီၤ. အဆၢဖိ 11 စီၤအၤၡရအဖိမုၣ်တဖၣ်န့ၣ် နီၢ်မၤလၤ နီၢ်တံရစၢ် နီၢ်ဃကတၤ နီၢ်မံလကၤ ဒီးနီၢ်နိဂၤန့ၣ် န့ၢ်ဝၤလၢအပၢ်အဒီပုၢ်ဝဲၢ်ခွါအဖိခွါတဖၣ်န့ၣ်လီၤ. ဒီးန့ၢ်ဝၤလၢစီၤယိၤသးအဖိခွါ စီၤမနၤၡ့အဖိခွါတဖၣ်အဒူၣ်ဖိလီၤ. ဒီးအတၢ်န့ၢ်သါန့ၣ် အိၣ်ဒၣ်တၢ်လၢအပၢ်အဒူၣ်အပူၤလီၤ. တၢ်တဖၣ်န့ၣ် မ့ၢ်တၢ်မၤလိာ်တဖၣ် ဒီးတၢ်စံၣ်ညီၣ်တဖၣ်လၢယွၤမၤလိာ်စီၤမိၤၡ့, ယွၤမၤလိာ်လၢစီၤမိၤၡ့အစုပူၤလၢမိၤအးအပျီပူၤလၢယၤဒ့ၣ်အနံၤ တဃီၤဒီးယရံၣ်ဃိလီၤ. အခီပညီန့ၣ် နကလဲၤအိၣ်လၢပှၤထံပှၤကီၢ်, နကလဲၤမၤန့ၢ်ထံကီၢ် နတၢ်အိၣ်တၢ်ဆိးအလီၢ် တၢ်သိၣ်တၢ်သီ, အဃိသတးန့ၣ် ပတဲလၢ အခြေခံဥပဒေ ယဲန့ၣ် ပှၤထုးယဲန့ၣ်န့ၣ် တဘျီတခီၣ် ပှၤထုးဖဲပှၤအတၢ်ဘၣ်ပှၤသး ခဲကစၢ်ယွၤ ပာ်လီၤဒံးဂၤ အခြေခံဥပဒေ, အခီပညီန့ၣ်န့ၣ် ပှၤကလုာ်အတၢ်အိၣ်မူ အတၢ်ဃူတၢ်ဖိး အတၢ်ဂၢၢ်တၢ်ကျၢၤ အတၢ်လဲၤထီၣ်လဲၤထီ အကျိၤအကျဲန့ၣ်န့ၣ် ကဘၣ်မ့ၢ်ဒၣ်လၢဒၣ်အပၢ်အဒူၣ်ဖိထၢဖိ ဒီးဒူၣ်ဖိထၢဖိသ့ၣ်တဖၣ်န့ၣ် ကဘၣ်ပာ်ဖှိၣ်ထီၣ်သကိးသး ဒီးကဘၣ်မ့ၢ်က့ၤ ပှၤတကလုာ်ဃီ လၢယွၤအဘီအမုၢ်တၢ်သးခုကစီၣ်အဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အခီပညီန့ၣ်န့ၣ် ပဝဲပတၢ်အိၣ်မူ ပ society ဒီးပ culture ဒီး ဒီးပ social ယဲန့ၣ်န့ၣ် ပတၢ်ရ့လိာ်မုာ်လိာ်သး ပတၢ်ဆဲးတၢ်လၤ ပထံပကီၢ်တၢ်အိၣ်သး တၢ်သ့ၣ်တဖၣ်အံၤခဲလၢာ်ခဲဆ့န့ၣ် ဘၣ်ဃးဒီးတၢ်စူၢ်တၢ်နာ်လီၤ. နမ့ၢ်အိၣ်ဒီးတၢ်နာ်တမံၤဃီသးတဖျၢၣ်ဃီ, ဒီးတၢ်မုၢ်လၢ်တမံၤဃီဒီးနအိၣ်ဃူအိၣ်ဖိးလိာ်နကိးနသး ဒီးနလဲၤထီၣ်လဲၤထီ နလီၤမုၢ်လီၤဖးလီၤနသး, ဒီးအဂ့ၢ်နဘၣ်ကီဘၣ်ခဲ ဒီးနတဂၢၢ်တကျၢၤဘၣ် ဒီးနကဟးမူးဟးမၢ် လီၤမုၢ်လီၤမၢ်ခဲလၢာ်ခဲဆ့လီၤ. လၢတၢ်န့ၣ်အဃိ ကစၢ်ဧၢ, ဆိၣ်ဂ့ၤက့ၤ လၢပတၢ်အိၣ်မူအပူၤ ပကအိၣ်မူဒ်ယွၤတၢ်သိၣ်တၢ်သီ ယွၤအတၢ်မၤလိာ် စူၢ်ယွၤနာ်ယွၤ သန့ၤသးလၢကစၢ်ယွၤ ပာ်ဒိၣ်ကစၢ်ယွၤ အဲၣ်လိာ်ကွံလိာ် အိၣ်ဃူအိၣ်ဖိး, ဒီးမၤဂ့ၤမၤဘျုးလိာ်သကိးပသးတဂၤဒီးတဂၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ